နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ်ဒီး ယလဲၤထံၣ်ဝဲဒၣ်လၢ Trans Border News နီၤ, ယိၤကိးလၢ สำนักข่าวชายขอบ အဝဲကွဲးလီၤဝဲဒၣ်တၢ်ကစီၣ်တခါနီၤ. တၢ်ကစီၣ်တခါအံၤန့ၣ် ယဆိကမိၣ်သးလၢကညီတၢ်ကစီၣ်ဒုးတကွဲးလီၤဒုးတကွဲးလီၤဝဲဒၣ်ဒံးဘၣ်နီၤ. မ့မ့ၢ်လၢတၢ်ကစီၣ်လၢ media ပူၤဒုး ယတသ့ၣ်ညါဘၣ်နီၤ. ယဆိကမိၣ်သးလၢပှၤတဲလီၤဒုးကအိၣ်တနီၤလံဧါနီၤ. တၢ်ကစီၣ်တခါအံၤန့ၣ် အဝဲဒၣ်ကွဲးလီၤဝဲဖဲတနံၤညါအံၤလီၤ. ဖဲ 6, 12, 2022 အဝဲဒၣ်တနၤညါအံၤ ပၢၢ်ထီၣ်မုၢ်နၤယီၤတစဲးဖိနီၤ. ဖဲမုၢ်ကၢၢ်န့ၣ်ဒီး ယကွၢ်ဝဲဒၣ် ဖျၢၣ်ထူနီၤ, ပှၤဂဲၤလိာ်ကွဲဝဲဒၣ် Spain နီၤ. အဃိသတးဒီးန့ၣ် ယကွၢ်ဝံၤဝဲဒၣ်ဖးဖီ game အဃိန့ၣ် ဝံၤဘျီယဟဲဆ့ၣ်နီၤနီၤဖးဝဲဒၣ်တၢ်ကစီၣ်န့ၣ်လီၤနီၤ. တၢ်ကစီၣ်တခါအံၤန့ၣ်နီၤ ကွဲးဝဲဒၣ်အခိၣ်တီလၢယိၤကျိာ်နီၤ, တဲဝဲဒၣ်လၢ KNU ยึดฐานพม่าริมน้ำสาละวินได้อีก หวั่นปฏิบัติการเอาคืน จับตาสถานการณ์ နီၤ. တဲဝဲဒၣ်လၢကီၢ်သူလ့ၤန့ၣ် မၤန့ၢ်ဝဲဒၣ်ပယီၤသုးကလၢၤဖဲဃိၣ်လိာ်နံၤအါထီၣ်ကဒီးနီၤ, ဒီးနီၤ ဘၣ်တၢ်ဘၣ်ယိၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ်နီၤ ကဟဲက့ၤဟံးကၣ် ကဟဲက့ၤမၤကၣ်ကဒါက့ၤ အဃိသတးန့ၣ် တဲဝဲဒၣ် တၢ်အိၣ်သးသ့ၣ်တဖၣ်န့ၣ် ပကဘၣ်လူၤပိာ်ထွဲအီၤဘူးဘူးတက့ၢ်. အဝဲအံၤန့ၣ် တၢ်ကစီၣ်အခိၣ်တီနီၤ ကွဲးဝဲဒၣ်ဒ်န့ၣ်နီၤ. ဒ်သိးဒီးယတဲ ဒ်သိးဒီးယိၤတၢ်ကစီၣ်ပာ်ဖျါဝဲဒၣ်အသိး ယကပာ်ဖျါဒ်န့ၣ်လီၤနီၤ. တဲဝဲဒၣ်လၢကီၢ်သူလ့ၤမၤန့ၢ်ဝဲဒၣ် ပယီၤအသုးကလၢၤကဒီး ခီဖျိလၢတၢ်မၤန့ၢ်အဃိန့ၣ် တဲဝဲဒၣ် ဘၣ်ယိၣ်ဝဲဒၣ်လၢပယီၤန့ၣ် ကဟဲမၤကၣ်ကဒါက့ၤဝဲအဃိန့ၣ် တဲဝဲတၢ်အိၣ်သးသ့ၣ်တဖၣ်န့ၣ် မ်ပကပာ်သူၣ်ပာ်သးတက့ၢ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲလါထီၣ် 6 သီ ခီပညီတနံၤညါအံၤ 6, 12, 2022 နီၤ ယိၤအတၢ်ကစီၣ်တၢ်ဘံၣ်တၢ်ဘၢတကပၤနီၤ လၢထံဆၢကီၢ်ဆၢ ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဖဲတဂီၤညါအံၤန့ၣ် တၢ်ဒုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်နီၤ လၢယိၤဒီးပယီၤအကီၢ်ဆၢ လၢဃိၣ်လိာ်ကျိနံၤတကပၤနီၤ မဲၣ်ဟီၣ်စီၣ်အတၢ်ပၢ တဲဝဲဒၣ်နီၤ တၢ်တဘျီညါအံၤန့ၣ် ကီၢ်သူလ့ၤနီၤ ဒ်ပသ့ၣ်ညါလၢ အဝဲဒၣ်ကညီဒီကလုာ်စၢဖှိၣ်ကရၢ နီၤ အသုဝဲသ့ၣ်တဖၣ်န့ၣ် နုာ်လီၤနီၤဝဲဒၣ်လၢပယီၤအသုးကလၢၤတၢ်လီၢ်ခဲလၢာ်န့ၣ် သၢတီၤနီၤ လၢအအိၣ်ဝဲဒၣ်ဖဲဃိၣ်လိာ်ကျိနံၤ ဒီးအိၣ်စ့ၢ်ကီးဝဲဒၣ်လၢ သုးက့ယဲၢ်အတၢ်ပၢတဲဝဲဒၣ် နီၤ တၢ်လီၢ်တိၢ်ခိၣ်တတီၤန့ၣ် နီၤ ကိးဝဲဒၣ်လၢပယီၤသုးကလၢၤတတီၤအံၤ ကိးဝဲဒၣ်လၢ လၢၢ်ဒိၣ်နီၤ ယဆိကမိၣ်ကမ့ၢ်လၢၢ်ဒိၣ်လီၤနီၤ ယိၤကိးဝဲဒၣ်လၢ လၢၢ်ဒိၣ်နီၤ တၢ်အဝဲလၢန့ၣ်ပှၤကတိၤတၢ်ကလုၢ်သီၣ်တဒ်သိးဒီးပှၤဘၣ်အဃိန့ၣ် ယတယာ်ကွၢ်ကမ့ၢ်လၢ လၢၢ်ဒိၣ် တဲဝဲလၢၢ်ဒိၣ်တတီၤန့ၣ် အိၣ်တလၢကွံာ်ဝဲဒၣ် ပယီၤသုးကလၢၤဒါကွံာ်အံၤတစဲးဖိနီၤ ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် ကိးဝဲဒၣ်ယးတခုံကၠိ နီၤ အအံၤတခါအံၤန့ၣ် အိၣ်ဝဲဒၣ်ဖဲ သီၣ်လဲၤထၣ်တကပၤနီၤ ဝံၤဘျီန့ၣ်ဒီး အကတၢၢ်တခါန့ၣ် ကိးဝဲဒၣ်လၢ ယးခ့ပူၤ နီၤ အဝဲအံၤန့ၣ်မ့ၢ်ဝဲဒၣ်ပယီၤအသုးကလၢၤတၢ်လီၢ်သၢတီၤနီၤ တိၢ်ခိၣ်တတီၤန့ၣ် လၢၢ်ဒိၣ် ခံတီၤတတီၤန့ၣ် ယးတခုံကၠိ သၢတီၤတတီၤန့ၣ် ခ့ပူၤ နီၤ အဝဲအံၤန့ၣ် မ့ၢ်ဝဲဒၣ်ပယီၤသုးကလၢၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ တၢ်ကစီၣ်ပာ်ဖျါဝဲဒၣ်လၢတၢ်နုာ်လီၤ နီၤ ကီၢ်သူလ့ၤအတၢ်ဟူးဂဲၤတဘျီညါအံၤန့ၣ် နီၤ ယိၤကွဲးဝဲဒၣ်ဒ်အံၤ ได้สร้างความเสียหายให้กับทหารพม่าอย่างหนัก နီၤ တဲဝဲဒၣ်လၢကီၢ်သူလ့ၤအတၢ်နုာ်လီၤခးဝဲဒၣ်တဘျီညါအံၤန့ၣ် ဒုးကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အါဒိၣ်မးတဲဝဲ အပတီၢ်တုၤဒၣ်လဲာ်လၢပယီၤသုးန့ၣ် နီၤ ဘၣ်သူကဒီးဝဲဒၣ် ကဘီဒုးသုးနီၤ ဟဲခးလီၤတၢ် ဟဲခးစၢၤနီၤ ဒ်သိးဒီးကဒီသဒၢဝဲဒၣ် အသုးကလၢၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်ကွဲးဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ နီၤ ကီၢ်သူလ့ၤ မၤန့ၢ်ဝဲဒၣ် ယးတခုံကၠိ နီၤ ဝံၤဘျီမ့မ့ၢ်လၢလၢၢ်ဒိၣ်န့ၣ် နီၤ ကီၢ်သူလ့ၤမၤန့ၢ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်စုကဝဲၤ နီၤ ဝံၤဘျီန့ၣ်ဒီး တဲဝဲဒၣ်လၢယိၤတၢ်ကစီၣ်ကွဲးဝဲဒၣ် ကီၢ်သူလ့ၤန့ၣ် ဂုၤကဒါက့ၤအလီၢ်ခံ နီၤ ခီဖျိလၢ ပယီၤသုးသ့ၣ်တဖၣ်န့ၣ် သူဝဲဒၣ် ကဘီယူၤဒုးသုးဟဲခးစၢၤလီၤတၢ်န့ၣ်လီၤ. မ့မ့ၢ်လၢခ့ပူၤတခါန့ၣ် နီၤ မ့မ့ၢ်လၢခ့ပူၤန့ၣ်ဒီး တၢ်ကစီၣ်တဲဝဲဒၣ်ဖဲကီၢ်သူလ့ၤသုး နီၤ နုာ်လီၤခးဝဲဒၣ် ပယီၤအသုးကလၢၤခ့ပူၤတတီၤအံၤန့ၣ် ပယီၤသုးကဘီယူၤန့ၣ် နီၤ ဟဲတုၤဆိဝဲဒၣ်လၢတချုးလၢကီၢ်သူလ့ၤထီၣ်မၤန့ၢ်ဝဲဒၣ်ဒံးဘၣ်အဃိန့ၣ် နီၤ တၢ်ကစီၣ်ကွဲးဝဲဒၣ်လၢ ကီၢ်သူလ့ၤ နီၤ ကညီအသုးသ့ၣ်တဖၣ်န့ၣ်ဒီး ဘၣ် ဂုၤကဒါက့ၤအလီၢ်ခံနီၤ. အဝဲန့ၣ်ယိၤတၢ်ကစီၣ်န့ၣ်ကွဲးဝဲဒၣ် တၢ်ကစီၣ်အကံၢ်အလဲန့ၣ် အိၣ်ဒၣ်တၢ်ထဲန့ၣ်လီၤ. အဃိသတးဒီးန့ၣ် ဆူမဲာ်ညါန့ၣ်ဒီး အဝဲကွဲးအါထီၣ်က့ၤဝဲဒၣ်ဒ်အံၤ, တဲဝဲဒၣ်လၢတၢ်ဒုးဝဲဒၣ်လၢ တၢ်ဒုးနီၤ လၢအကဲထီၣ်ဝဲဒၣ် လၢကီၢ်သူလ့ၤ ဒီးပယီၤသုးသ့ၣ်တဖၣ်အဘၢၣ်စၢၤန့ၣ်နီၤ စးထီၣ်ဆူၣ်ထီၣ်ဝဲဒၣ်နီၤ စးထီၣ်ဆူၣ်ထီၣ်ဝဲဒၣ်ဖဲ ပယီၤအဝဲသံသးစူၤဖဲ ကီၢ်သူလ့ၤန့ၣ် မၢဝဲဒၣ်ပယီၤသုးသ့ၣ်တဖၣ်န့ၣ် လၢကဂုၤကဒါက့ၤအလီၢ်ခံ လီၤဆီဒၣ်တၢ် တၢ်လီၢ်လၢဃိၣ်လီၤကျိနံၤသ့ၣ်တဖၣ် လၢအမ့ၢ်ဝဲဒၣ် ကီၢ်သူလ့ၤအတၢ်အံးထွဲကွၢ်ထွဲအဖီလာ် လၢသုးက့ယဲၢ်အတၢ်ပၢနီၤ တၢ်ဒုးန့ၣ် စးထီၣ်ဆူၣ်ထီၣ်ဝဲဒၣ်ဖဲ ကီၢ်သူလ့ၤမၢပယီၤစံၣ်ထီၣ်ကွံာ်အလီၢ်ခံန့ၣ်လီၤ. ဘၣ်ဆၣ်သနာ်က့ နီၤ တၢ်ကစီၣ်ကွဲးဝဲဒၣ်ဒ်အံၤ ယိၤကွဲးဝဲဒၣ်ဒ်အံၤ တဲဝဲဒၣ် แต่กองทัพพม่ายังคงส่งทหารเข้าประจำการตามฐานต่างๆ ริมแม่น้ำสาละวิน ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် သုးက့ယဲၢ်န့ၣ် မၢဝဲဒၣ်ပယီၤသုးန့ၣ် ဟးထီၣ်ကွံာ် ဘၣ်ဆၣ်သနာ်က့ ပယီၤသုးန့ၣ် တဟးထီၣ်ကွံာ်ဘၣ်အမဲာ်ညါ ဆှၢအါထီၣ်ဝဲဒၣ်အသုးသ့ၣ်တဖၣ်လၢဃိၣ်လီၤကျိနံၤန့ၣ် အါအါဂီၢ်ဂီၢ် အဃိသတးန့ၣ် တဲဝဲဒၣ် ကီၢ်သူလ့ၤန့ၣ် စးထီၣ်ဒီၣ်တဲာ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်အီၣ်တၢ်အီအကျဲ, စးထီၣ်ဒီၣ်တဲာ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်စုကဝဲၤသ့ၣ်တဖၣ်အကျဲ, နီၤ ဒ်သိးဒီးပသ့ၣ်ညါအသိးတဲဝဲ, နီၤ ဖဲတၢ်ကစီၣ်ဖးဒိၣ်အပတီၢ်တုၤလၢဟီၣ်ခိၣ်ဒီဖျၢၣ်အတၢ်ကစီၣ်ဒံး, နီၤ လၢကီၢ်သူလ့ၤပတုာ်ဃာ်ဝဲဒၣ် ပယီၤ နီၤ အဟုသးအတဲ 700 လၢဘၣ်အိၣ်တယုၢ်တညိဝဲဒၣ်ဖဲ ဃိၣ်လီၤကျိနံၤန့ၣ် ဖဲမဲာ်ခိၣ်လၢယိၤကီၢ်တကပၤတဘျီန့ၣ်, အဃိသတးဒီးန့ၣ် တဲဝဲဒၣ်တၢ်ကစီၣ်တဘျီန့ၣ် ဒုးပှၤသ့ၣ်ညါကိးနီၢ်ဂၤဒဲးလီၤ. နီၤ လၢတဲဝဲဒၣ်တၢ်လီၢ်အဝဲန့ၣ်ဒီး နီၤ မ့ၢ်ဝဲဒၣ် လၢယိၤကီၢ်တကပၤ ဘၣ်ဆၣ်နာ်က့ မ့မ့ၢ်လၢဘုဘ့ၣ်ဘုသးဒုး ဘၣ်တၢ်သ့ၣ်ညါဝဲဒၣ်လၢမ့ၢ်ဝဲ နီၤ ပယီၤသ့ၣ်တဖၣ်အဘုသးန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်တုၤမ့ၢ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်ဟဲဖျါထီၣ်ဟဲသီၣ်ဒိၣ်ထီၣ်ဘျီန့ၣ်ဒီး အဝဲဒၣ်ဟုသးသ့ၣ်တဖၣ်န့ၣ် ခီဃီၤဝဲဒၣ် လၢန့ၣ်တကပၤတသ့ဘၣ်. အပတီၢ်တုၤလၢခံဘျီန့ၣ် တဲဝဲဒၣ်လၢ ဘုဘ့ၣ်ဘုသးသ့ၣ်တဖၣ်န့ၣ် ဘၣ်တၢ်က့ၤကၠီၤခိၣ်ခံကဒါက့ၤအီၤန့ၣ်လီၤ. တဲဝဲဒၣ်ဒ်န့ၣ် နီၤ အဃိသတးဒီးန့ၣ်ဒီး တဲဝဲဒၣ်တၢ်ဒုးန့ၣ် စးထီၣ်ဆူၣ်ထီၣ်ဝဲဒၣ်ဖဲန့ၣ်န့ၣ်လီၤ. ဝံၤဘျီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ နီၤ တၢ်ကစီၣ်တဲဝဲဒၣ်လၢ ကီၢ်သူလ့ၤန့ၣ် အဝဲဒၣ် ได้ปฏิบัติการยึดฐานทหารพม่า โดยเฉพาะฐาน သီၣ်လဲၤထၣ် နီၤ တဲဝဲဒၣ်လၢကီၢ်သူလ့ၤန့ၣ် နုာ်လီၤခးဝဲဒၣ် နီၤ ပယီၤအသုးကလၢၤဖဲသီၣ်လဲၤထၣ် လၢအအိၣ်လိၤလီၤဝဲဒၣ်အသးဒီး လၢယိၤကီၢ်သဝီန့ၣ် နီၤ ဖဲသီၣ်လဲၤထၣ်အသဝီ တၢ်ဝီန့ၣ်ဒီးတဲဝဲဒၣ် နီၤ တၢ်ကစီၣ်သ့ၣ်တဖၣ်န့ၣ် အမံၤဒိၣ်မး နီၤ အဃိသတးဒီးန့ၣ်ဒီး အဘျီဝဲန့ၣ် တဲဝဲဒၣ်လၢပယီၤသုးသနာ်က့ နီၤ အဝံသးစူၤ နီၤ ဖဲန့ၣ်အခါန့ၣ်ဒီး ဝံၤအလီၢ်ခံန့ၣ် တဲဝဲဒၣ်လၢပယီၤသုးတကပၤန့ၣ် အသုဝဲဟဲသူဝဲဒၣ်ကဘီယူၤ နီၤ လၢကီၢ်သူလ့ၤအတၢ်ပၢဟဲခးလီၤဝဲဒၣ်တၢ်န့ၣ် နးနးကျံၤကျံၤဒိၣ်မး နီၤ ပတီၢ်တုၤဒၣ်လဲာ်လၢ တဲဝဲဒၣ်ပှၤကညီဖိသ့ၣ်တဖၣ် နီၤ ပှၤကညီလၢတစိာ်တၢ်စုကဝဲၤဘၣ်န့ၣ် နီၤ ပှၤကမျၢၢ်သ့ၣ်တဖၣ်န့ၣ် ဘၣ်ဟဲစံၣ်ဝဲဒၣ်တၢ်ဒုး နီၤ တနီၤန့ၣ် အိၣ်ဝဲဒၣ်လၢ ဃိၣ်လီၤကျိနံၤ ဒီးတနီၤန့ၣ် ဟဲခီဃီၤဝဲဒၣ်လၢယိၤကီၢ်ပူၤန့ၣ်လီၤ. အဃိသတးန့ၣ် တဲဝဲဒၣ်လၢ တၢ်လီၢ်တၢ်ကျဲ နီၤ သုးအတၢ်လီၢ်လၢအအိၣ်သူၣ်လီၤဝဲဒၣ်အသးဖဲဃိၣ်လီၤကျိနံၤသ့ၣ်တဖၣ်န့ၣ် နီၤ လၢပျၢၤလၢကစၢၢ်လၢခံလၢပျၢၤလၢညါန့ၣ် တဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဝဲဒၣ် ကီၢ်သူလ့ၤအတၢ်ပၢခဲလၢာ်ခဲဆ့လီၤ. နီၤ မ့ၢ်ဝဲဒၣ်ကညီကီၢ် နီၤ ဒီးအိၣ်ဝဲဒၣ်လၢကီၢ်သူလ့ၤအတၢ်ပၢလီၤ. ဘၣ်ဆၣ်သနာ်က့တဲဝဲဒၣ် လၢနံၣ်ယိၤနံၣ် 2554, 54, 55, 56 တၢ်ဆၢကတီၢ်သၢနံၣ် နီၤ 54, 55, 56 ခါခါအံၤန့ၣ်ဒီး 65 ဖဲတၢ်ဆၢကတီၢ် 7 နံၣ် 8 နံၣ်ဖဲအပူၤကွံာ်န့ၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး အသုဝဲဟဲဂ့ၤလီၤဝဲဒၣ်အသး နီၤ တဘျီတစဲး တဘျီတစဲး ဒီးဖဲန့ၣ်အခါန့ၣ်ဒီး ကွဲးဝဲဒၣ်ဒီးကွဲးဝဲဒၣ်လၢ ဘၣ်တၢ်မၤသကိးတၢ် နီၤ ပယီၤသုးမၤသကိးဝဲဒၣ်တၢ်ဒီး ကွဲးဝဲဒၣ်လၢ DKBA လီၤနီၤ. အဝဲန့ၣ်တမ့ၢ်လၢယတဲဆူးတဲဆါ DKBA ဘၣ် နီၤ ကွဲးဝဲဒၣ်ဒ်အံၤ ယကဖးပၠးသုလၢယိၤကျိာ် ทหารพม่าได้แทรกซึมเข้ามา โดยการร่วมมือกับกองกำลังกะเหรี่ยงพุทธเพื่อประชาธิปไตยในพม่า DKBA โจมตี KNU และสามารถตั้งฐานทหารได้หลายจุด တဲဝဲဒၣ်ခီဖျိလၢပယီၤသုးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်န့ၣ် ခီဖျိလၢအဝဲဒၣ် DKBA အတၢ်မၤစၢၤ ဒီးဖဲန့ၣ်အခါန့ၣ်ဒီး တဲဝဲဒၣ်ပယီၤသုးန့ၣ် ဟဲဆီလီၤဝဲဒၣ် အသုးကလၢၤန့ၢ်ဝဲဒၣ်လၢတၢ်လီၢ်တဘျုးတီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဲဝဲဒၣ် ဖဲလၢအသုးဝဲသ့ၣ်တဖၣ်ဟဲဆီလီၤအသုးကလၢၤ လၢတၢ်လီၢ်တၢ်ကျဲသ့ၣ်တဖၣ်ဝံၤအလီၢ်ခံန့ၣ်ဒီး ပှၤကူဖိပှၤကညီဖိ လၢအအိၣ်ဝဲဒၣ်လၢဃိၣ်လီၤတြီၤဃိၣ်လီၤကျိပူၤသ့ၣ်တဖၣ်န့ၣ်ဒီး ဒိးန့ၢ်ဝဲဒၣ်တၢ်ကိၢ်တၢ်ဂီၤ ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲ ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ် အိၣ်ဆီလီၤအသးလၢထံကျိနံၤန့ၣ် တမ့ၢ်အိၣ်ဝဲဒၣ်လၢတၢ်ဃူတၢ်ဖိးတၢ်မုာ်တၢ်ခုၣ်ဘၣ် အိၣ်ဝဲဒၣ်လၢမၤပျံၤမၤဖုးပှၤသဝီဖိ ပတီၢ်တုၤလၢဒ်သိးဒီးပသ့ၣ်ညါဘၣ်အသိးတဲဝဲဒၣ် ဟဲနုာ်လီၤတမျးပှၤချံ ဟံးအီၣ်ပှၤတၢ်အီၣ် ထၢပှၤကျိၣ်ထၢပှၤစ့ ပှၤမ့ၢ်ကိးပှၤကညီပှၤမ့ၢ်တဟဲဘၣ်ခးလီၤတဲဝဲဒၣ်. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ပျံၤတၢ်ဖုး လၢပှၤကူဖိပှၤကညီဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် ယိၤအတၢ်ကစီၣ်တၢ်ဘံၣ်တၢ်ဘၢတကပၤ ကွဲးဝဲဒၣ်ဒ်အံၤ ဆၢကတီၢ်ခဲခါအံၤ အခီပညီဖဲ မဂီၤပပှၤထီၣ်ပယီၤသုးကလၢၤတၢ်လီၢ်သၢတီၤန့ၣ် ဆၢကတီၢ်ခဲခါအံၤန့ၣ် လၢယိၤတကပၤသနာ်က့ တဲဝဲဒၣ် လူၤပိာ်ထွဲ ကွၢ်ထံဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဘူးဘူးတံၢ်တံၢ်လီၤ. ဘၣ်မနုၤအဃိသတးလဲၣ် အဝဲဘၣ်ယိၣ်ဝဲဒၣ်လၢပယီၤသုးတကပၤန့ၣ် အသးတမုာ်ဘၣ်. အဃိသတးဒီးန့ၣ် ဘၣ်တဘၣ် အသုဝဲန့ၣ် ကဟဲမၤန့ၢ်က့ၤ အသုးကလၢၤသ့ၣ်တဖၣ်န့ၣ် ခီပညီသုးကလၢၤလၢကီၢ်သူလ့ၤမၤန့ၢ်အတၢ်သ့ၣ်တဖၣ်န့ၣ် ဘၣ်တဘၣ် အသုဝဲသ့ၣ်တဖၣ်န့ၣ် ကဟဲမၤန့ၢ်ကဒါက့ၤဝဲ အဃိသတးန့ၣ် ဘၣ်တဘၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ကဟဲခးလီၤကဒီးဝဲဒၣ်ကီၢ်သူလ့ၤအတၢ်လီၢ်တၢ်ကျဲသ့ၣ်တဖၣ်ဒီးကဘီယူၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ်ဒီး ယဆိကမိၣ်သးလၢတၢ်ကစီၣ်ခိၣ်တီန့ၣ်ဒီး ကွဲးဝဲဒၣ်န့ၣ် ဒ်သိးယတဲမုၢ်ကီၢ်န့ၣ်လီၤ. တကွဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ထီလၢကဲၣ်ဆိးဘၣ် တၢ်လီၢ်သၢတီၤန့ၣ် မ့ၢ်ဝဲဒၣ် လၢဒိၣ် ဝံၤဘျီန့ၣ်ဒီး တခိးကၠိ ဝံၤဘျီန့ၣ်ဒီးခ့ပူၤ သၢတီၤ ဒ်အဝဲဒၣ်ယိၤတၢ်ကွဲးဃာ်အသးအသိးန့ၣ်လီၤ. ဒိးန့ၢ်ဘၣ်တၢ်စုကဝဲၤတနီၤ မၤန့ၢ်တနီၤဝံၤဘျီန့ၣ်ဒီး ထီၣ်ဝဲဒၣ်ဝံၤလီၤန့ၣ် ဘၣ်ဂုၤကဒါက့ၤလီၢ်ခံအိၣ်စ့ၢ်ကီး. အဝဲန့ၣ်ဒီးမ့ၢ်ဝဲဒၣ် Transborder News အတၢ်ကွဲးဖျါ ဒီးယဒုးသ့ၣ်ညါက့ၤ ပှၤကွၢ်တၢ်ကစီၣ်သ့ၣ်တဖၣ် လၢပှၤကညီကျိာ်လၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.